ဘျုးယွၤဘျုးဖှိၣ်ဒိၣ်မးလၢဟ့ၣ်ပှၤတၢ်ပျဲတၢ်ခွဲးတၢ်ယာ်လၢပမူမၤလၤကပီၤကစၢ်ယွၤလီၤ. တနံၤဘၣ်တနံၤပတၢ်လဲၤကျဲဃုာ်ဒီးကစၢ်ခရံာ် ပသ့ၣ်ညါလၢအဆှၢပှၤ တုၤလီၤလၢပတုၤလၢဆၢကတီၢ်ခဲအံၤအဃိန့ၣ်ဒီး မ်ပကစၢ်အမံၤဘၣ်တၢ်စံးထီၣ်ပတြၢၤပတၢ်မၤလၤကပီၤ အစိၤစိၤဃၣ်ဃၣ်န့ၣ်တက့ၢ်. လံာ်စီဆှံလၢ တနံၤညါအံၤန့ၣ်မ့ၢ်ဝဲဒၣ် 2 မိၤၡ့အဆၢဒိၣ် 3 အဆၢဖိ 14, 2 မိၤၡ့အဆၢဒိၣ် 3 အဆၢဖိ 14, ဒီးယွၤစံးဝဲစီၤမိၤၡ့, ယမ့ၢ်တၢ်လၢယမ့ၢ်လီၤ. ဒီးစံးဝဲဒၣ်, နဘၣ်စံးဘၣ်ပှၤအံၣ်စရ့လးဖိဒ်အံၤ, ယမ့ၢ်မၢလီၤယၤဆူသုအိၣ်လီၤ. ဖဲ 2 မိၤၡ့အဆၢဒိၣ် 3 အဆၢဖိ 7 န့ၣ် တဘျီဖဲလၢကစၢ်ယွၤကိးဒီးစီၤမိၤၡ့လၢကဘၣ်လဲၤထုးထီၣ်က့ၤပှၤဂီၢ်မုၢ်လၢကီၢ်အဲၤကူပတူးပူၤ, ဖဲဆၢကတီၢ်ဝဲန့ၣ် ပှၤဂီၢ်မုၢ်တဖၣ်လီၤဖးဒီးကစၢ်ယွၤအါနံၣ်အါလါ, ဘၣ်ဆၣ်သနာ်က့ဒီးပှၤလၢအနာ်ကစၢ်ယွၤအိၣ်ဒံးဝဲ, ဒီးအဝဲသ့ၣ်ဃ့ထီၣ်တၢ်မၤစၢၤဆူကစၢ်ယွၤအအိၣ်ဒ်သိး အကထူၣ်ဖျဲးဒီးလၢကုၢ်အလီၢ်န့ၣ်လီၤ. ပှၤဧ့ၤဘြံၤဖိတဖၣ် လီၤဖးတ့ၢ်ဒီးကစၢ်ယွၤအနံၣ်လၢကယဲၢ်တဖၣ်ကယဲၢ်, ဘၣ်ဆၣ်သနာ်က့ဒီး ပသ့ၣ်ညါလၢတနီၤန့ၣ် ကအိၣ်ဒၣ်ဆူကစၢ်ယွၤအအိၣ်လိၣ်ဘၣ်တၢ်မၤစၢၤလီၤ. ဒီးတုၤမ့ၢ်စီၤမိၤၡ့နၢ်ဟူကစၢ်ယွၤအတၢ်ကတိၤအံၤဒီး တဲဘၣ်ကစၢ်ယွၤ, နမၢလီၤယၤလၢယကဘၣ်လဲၤလၢပှၤအံၣ်စရ့လးဖိ လၢကလဲၤတဲဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. ယကဘၣ်လဲၤတဲဒ်လဲၣ်လၢနမၢလီၤယၤန့ၣ်, အဲၤကူပတူးပူၤန့ၣ် ကစၢ်အိၣ်အါမး, ဒီးကစၢ်ယွၤစံးဝဲစီၤမိၤၡ့လၢ ယမ့ၢ်တၢ်လၢယမ့ၢ်, ယမ့ၢ်မၢလီၤယၤဆူသုအိၣ်လီၤမး. တၢ်ကတိၤယမ့ၢ်န့ၣ် အခီပညီန့ၣ် မ့ၢ်တၢ်မနုၤလဲၣ်. ပမ့ၢ်တဲလၢယမ့ၢ် ပနၢ်ပၢၢ်အီၤကီတစဲး, ဘၣ်ဆၣ်ပမ့ၢ်တဲလၢယွၤမ့ၢ်, ယွၤမ့ၢ်, ယွၤမ့ၢ်တၢ်မနုၤလဲၣ်. 1 မိၤၡ့အဆၢဒိၣ် 22 အဆၢဖိ 14 န့ၣ် ယွၤမ့ၢ် ယဟိဝၤယံးရဲၣ်, ယွၤမ့ၢ် အခီပညီန့ၣ် God our provide. ကစၢ်ယွၤမ့ၢ်ပှၤလၢကတဲာ်ကတီၤတၢ်, ကစၢ်ယွၤမ့ၢ်ပှၤလၢအဟ့ၣ်လီၤတၢ်, ကစၢ်ယွၤမ့ၢ်ပှၤလၢအမၤဘျါတၢ်, ယဟိဝၤရၤဖး. ဒ်န့ၣ်အသိး ပကွၢ်ဒၣ်က့ၤကစၢ်ယွၤန့ၣ်မ့ၢ်တၢ် အခီပညီန့ၣ် အိၣ်အါမံၤလၢပကပာ်ဖျါထီၣ်ကစၢ်ယွၤမ့ၢ်တၢ်လီၤ. ဒ်ကစၢ်ယွၤမ့ၢ်ဝဲဒၣ်တၢ်ထီကတၢၢ်ကစၢ်, ကစၢ်ယွၤမ့ၢ်ဝဲတၢ်ဃူတၢ်ဖိးကစၢ်, ကစၢ်ယွၤမ့ၢ်တၢ်လီၤလးကစၢ်, ကစၢ်ယွၤမ့ၢ်ပှၤမၤစၢၤတၢ်, ကစၢ်ယွၤမ့ၢ်လၢ ကစၢ်ယွၤမ့ၢ်လ့ ကစၢ်ယွၤမ့ၢ်တၢ်အဲၣ်တၢ်ကွံ တၢ်လၢပလိၣ်ဘၣ်ခဲလၢာ်န့ၣ် အိၣ်ဒီးယွၤ, ဒီးမ့ၢ်ယွၤလီၤ. တၢ်လၢနလိၣ်ဘၣ်ခဲလၢာ်န့ၣ် အိၣ်ဒီးယွၤဒီးမ့ၢ်ယွၤလီၤ. နလိၣ်ဘၣ်တၢ်မနုၤလဲၣ်, တၢ်အဲၣ်တၢ်ကွံဧါ, ယွၤမ့ၢ်တၢ်အဲၣ်တၢ်ကွံ. နလိၣ်ဘၣ်တၢ်ဃူတၢ်ဖိး, ယွၤမ့ၢ်တၢ်ဃူတၢ်ဖိးကစၢ်. နလိၣ်ဘၣ်တၢ်ကူစါယါဘျါ, ယွၤမ့ၢ်ပှၤမၤဘျါတၢ်. ပဟဲအိၣ်အမဲရကၤအံၤန့ၣ် ပသ့ၣ်ညါလၢပဘၣ်လဲၤလၢတၢ်လီၢ်အါတီၤ လၢတၢ်လိၣ်ဘၣ်တဖၣ်ဖီခိၣ်လီၤ. ပဘၣ်လဲၤတဆါဟံၣ်, ပလဲၤလၢဆဲး, ပလဲၤလၢတၢ်ပှ့ၤအီၣ်တၢ်လီၢ်. ဖဲပလဲၤလၢတဆါဟံၣ်န့ၣ် စုတဆါဟံၣ်, ခီၣ်တဆါဟံၣ်, ဟၢဖၢတဆါဟံၣ်, မဲာ်ချံတဆါဟံၣ်, ခိၣ်နူာ်တဆါဟံၣ်, သးတဆါဟံၣ်, တဆါဟံၣ်သံသရၣ်တဖၣ် တဒ်သိးလိာ်သးနီတဂၤဘၣ်. နမ့ၢ်လဲၤလၢမဲာ်ချံလီၤ နကဘၣ်လဲၤလၢမဲာ်ချံလီၤ. နတဲပျးတၢ်ဆါဂၤတသ့ဘၣ်. နလဲၤလၢမဲာ်ချံ နလဲၤတဲပျးလၢထံတၢ်ဆါတဘၣ်လိာ်သးဘၣ်. နတတူၢ်လိာ်ဝဲဘၣ်. တၢ်ဒ်န့ၣ်အသိး တၢ်လၢယၤန့ၣ် ယမ့ၢ်ပှၤလၢအအီ coffee လီၤ. ဒီးဖဲလၢယအီ coffee ဒီး ကဲထီၣ်တၢ်မၤလိလၢယဂီၢ်တခါ. Coffee န့ၣ်အိၣ်အါမံၤ, ကွဲးဝဲ 3 in 1, 5 in 1, 18 in 1, 20 in 1, အိၣ်အါမံၤလီၤ. ဘၣ်ဆၣ်ဒီး ဖဲန့ၣ်န့ၣ် ဒုးသ့ၣ်နီၣ်ထီၣ်က့ၤယၤ မ့မ့ၢ်ကစၢ်ယွၤတဂၤလၢ ယစူၢ်က့ၤနာ်က့ၤအီၤတဂၤန့ၣ် အဝဲဒၣ်န့ၣ် all in one, ခဲလၢာ်ခဲဆ့န့ၣ်အိၣ်လၢအပူၤလီၤ. တၢ်ဂ့ၢ်တၢ်ဝီခဲလၢာ်ခဲဆ့န့ၣ်, ဒီးတၢ်လၢနလိၣ်ဘၣ်ခဲလၢာ်ခဲဆ့န့ၣ် အိၣ်လၢအပူၤလီၤ. အဃိ all in one. တၢ်ဂ့ၤလၢနသးလီန့ၣ်တၢ်မနုၤလဲၣ်, အိၣ်ဒီးကစၢ်ယွၤလီၤ. နသးလီတၢ်လိၣ်ဘၣ်လၢနဟံၣ်ဖိဃီဖိ နတၢ်လိၣ်ဘၣ်အိၣ်ဒ်လဲၣ်န့ၣ်, ကစၢ်ယွၤအပူၤန့ၣ်အိၣ်လီၤ, မၤစၢၤနၤသ့လီၤ. မ့ၢ်နအဲၣ်ဒိးဒီးဘၣ်နသးလၢကစၢ်ယွၤကမ့ၢ်တၢ်လၢနဂီၢ်လၢတၢ်မနုၤတမံၤန့ၣ်, ယွၤကမ့ၢ်တၢ်လၢနဂီၢ်လၢနလိၣ်ဘၣ်သ့ၣ်တဖၣ်. လၢတၢ်န့ၣ်အဃိန့ၣ် ပစံးဘျုးကစၢ်ယွၤဘျုးဖှိၣ်ဒိၣ်မး လၢကစၢ်ယွၤမ့ၢ်ပကစၢ်န့ၣ်လီၤ. ကစၢ်ယွၤမ့ၢ်နကစၢ်, အဝဲမ့ၢ်တၢ်မနုၤလဲၣ်. မ့ၢ်တၢ်လၢအမ့ၢ် တၢ်ထီကတၢၢ်အမ့ၢ်, တၢ်ဃူတၢ်ဖိးအမ့ၢ်, တၢ်လီၤလးအမ့ၢ်, တၢ်မၤစၢၤအမ့ၢ်, တၢ်ကူစါယါဘျါအမ့ၢ်, မ့ၢ်တိၢ်အမ့ၢ်, မ့ၢ်လွံၢ်အမ့ၢ်, တၢ်လၢအမၤလၢပှဲၤနတၢ်မိၣ်န့ၢ်သးလီသ့ခဲလၢာ်ခဲဆ့ မ့ၢ်ဝဲဒၣ် ပကစၢ်ယွၤန့ၣ်လီၤ. လၢတၢ်န့ၣ်အဃိဒီး ဒီပုၢ်ဝဲၢ်သ့ၣ်ဧၢ, တနံၤညါအံၤ ပကလဲၤသကိးတၢ်ဒီးကစၢ်ခရံာ် ပကစၢ်ယွၤ တုၤလၢတၢ်လၢတၢ်ပှဲၤ လၢတနံၤဘၣ်တနံၤတၢ်လဲၤကျဲတက့ၢ်. မ်ကစၢ်ယ့ၣ်ၡူးခရံာ်အဘျုးအဖှိၣ် တၢ်အဲၣ်တၢ်သးကညီၤ ကလီၤဘၣ်လၢနလိၤ ယလိၤ ထူးထူးတီၤတီၤ တုၤလၢတၢ်လၢတၢ်ပှဲၤ, မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးလၢ ယ့ၣ်ၡူးခရံာ်အမံၤလီၤ. အၤမ့ၣ်.